အိၣ်ဆူၣ်အိၣ်ချ့ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ, ဒီးတနံၤညါအံၤန့ၣ် အဲၣ်ဒိးမၤဝဲဒၣ် reaction စဲးဖိ လၢဘၣ်ဃးဒီး အဝဲန့ၣ်သ့ၣ်ဘီဘိ, ဒီးသ့ၣ်ဘီဘိတၢ်ဂ့ၢ်တၢ်ကျိၤဒီး တနံၤညါအံၤဒုးမ့ၢ်ဝဲဒၣ် ပိၢ်ဖးထီၣ် ကနၣ်မုာ်သပှၢ်, ဒီး KNLA ဒီးသုးပာ်ဖှိၣ်သ့ၣ်တဖၣ် တၢ်ပာ်ဖျါဝဲလၢ ထီၣ်ဒုးဝဲဒၣ်သ့ၣ်ဘီဘိန့ၣ် သီၣ်တနံၤကျၢၤ လၢသီၣ်တနၤကျၢၤဘၣ်န့ၣ်ဒီး ဒိးန့ၢ်ဘၣ်က့ၤဝဲဒၣ်တၢ်စံးဆၢ, ဒီးပယီၤန့ၣ်သံဝဲဒၣ် အဂၤ 30 ဘျဲၣ်, ဘျီန့ၣ်ဒီးဃ့ၢ်ထီၣ်လၢကၠီၣ်တဲၣ်ကီၢ်ပူၤန့ၣ်ဒီး ဒုးယၤခိၣ်ဧါ ဒုးယၤနၢ်န့ၣ် အဝဲန့ၣ်န့ၣ် အဂၤ 70 ဘျဲၣ် တဲဝဲဒၣ် ပၣ်ဃုာ်ဒီးဒုးယၤခိၣ်, ဒုးယၤခိၣ်မးန့ၣ် မ့ၢ်ဃ့ၢ်ဖျိးဒ်န့ၣ်ဘျီဒီး အပျဲၢ်ဒုးလိၣ်တဲလၢၤဝဲလဲၣ်, ဒီးဘၣ်တဘၣ်လၢတုၤလၢကၠီၣ်တဲၣ်ကီၢ်ပူၤလံ ပှၤတဲဝဲဒ်န့ၣ် တၢ်ကစီၣ်ပာ်ဖျါဝဲဒၣ်, ဒီး မ့မ့ၢ်လၢတၢ်ဘၣ်ဒိဘၣ်ထံးဒီး ကအိၣ်ဝဲတစဲးတမှဲ, ဒူဖိသဝီဖိဒီး အဝဲန့ၣ်ခီဖျိလၢအဝဲတဂၤန့ၣ်တဲဝဲလၢ သဝီမုၣ် ကညီမုၣ်တဂၤအံၤန့ၣ်ဒီး ခီဖျိလၢတၢ်ပိၢ်တၢ်သဲတၢ်လီၤတဲာ်သီၣ်ဒိၣ်အဃိန့ၣ်ဒီး အဝဲသးသမူဘၣ်ဟးထီၣ်ကွံာ်ဝဲန့ၣ်လီၤ. ခီဖျိလၢအဝဲအိၣ်ဒီးသးတၢ်ဆါဒ်န့ၣ်, ဒီးဖဲအံၤန့ၣ် တၢ်တဲဝဲလၢ တၢ်မၤန့ၢ်ဝဲဒၣ်တၢ်စုကဝဲၤလၢသ့ၣ်ဘီဘိ အတၢ်လီၢ်တၢ်ကျဲဝဲအံၤန့ၣ် အါအါဂီၢ်ဂီၢ်, ကျိဖးဒိၣ်သ့ၣ်တဖၣ်, ကျိဖိသ့ၣ်တဖၣ် ဒ်သိးတၢ်မၤန့ၢ်ဝဲဒၣ်ကနဲလ့, ကနဲလ့န့ၣ် နာ်က့န့ၣ် တၢ်စုကဝဲၤဖးအါညါ, ပမ့ၢ်ကွၢ်ကဒါက့ၤလၢကျိၣ်စ့ အတၢ်လၢာ်ဘူၣ်လၢာ်စ့ နမ့ၢ်ဘၣ်ပှ့ၤန့ၣ် ထီၣ်ဘးလၢအဝဲန့ၣ် အကကွဲၢ် လၢအကယၤကယၤ လၢအကထိ လၢစ့ကၠီၣ်တဲၣ်နီၤ. အဃိန့ၣ်ဒီး ခဲခဲအံၤတဘျီနာ်က့န့ၣ် လၢသ့ၣ်ဘီဘိနာ်က့န့ၣ် အဝဲန့ၣ် နမ့ၢ်ဘၣ်ဟ့ၣ်လၢစ့န့ၣ် တဲဝဲဒၣ် ပှၤ လီၤတဲာ်စ့ၢ်ကီးလၢအကကွဲၢ်လၢအကထိကထိစ့ၢ်ကီးလီၤ လၢကၠီၣ်တဲၣ်စ့န့ၣ်. အဃိန့ၣ် ကၠီၣ်တဲၣ်သ့ၣ်တဖၣ်နာ်က့ ပထံၣ်လၢအဝဲသ့ၣ်တဖၣ်န့ၣ် သးခုဃုာ်ဒီးပဝဲကညီဖိသ့ၣ်တဖၣ်, ဘၣ်မနုၤအဃိလဲၣ်န့ၣ် ထံဆၢကီၢ်ဆၢအဝဲအံၤန့ၣ် ပယီၤသ့ၣ်တဖၣ်အံၤန့ၣ် အိၣ်သူၣ်လီၤအသး, မၤတံာ်တာ်တၢ်, မၤဘှံးဘှါတၢ်, မၤကတၢၢ်ထီၣ် မၤကတၢၢ်လီၤတၢ်, အဃိန့ၣ်ဒီး ပှၤဆိကမိၣ်သးလၢ ကၠီၣ်တဲၣ်နာ်က့ဆိကမိၣ်သးလၢတၢ်ဝဲအံၤဒုးကမ့ၢ်ဝဲတၢ်ကီတၢ်ခဲဒီး ကဲထီၣ်တၢ်ဘၣ်ဒိဘၣ်ထံးလၢ အဝဲန့ၣ်ပ ကညီဖိဟီၣ်ကဝီၤဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်န့ၣ် ယထံၣ်ဝဲဒၣ်လၢတနံၤညါအံၤန့ၣ် တၢ်ကစီၣ်ရၤလီၤသးသ့ၣ်တဖၣ်ဒီး ကညီနီၢ်တဂၤတၢ်ကစီၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ် အဝဲသ့ၣ်တဖၣ်ဒီး တမ့ၢ်တၢ်ကစီၣ်သန့ဒိၣ်ဒိၣ်ဘၣ်မ့ၢ်နီၤ, အိၣ်ဝဲဒၣ်လၢ တၢ်ကစီၣ်လၢအမံၤဒၣ်ဝဲဒ်န့ၣ်ဒီး ပကိးလၢနီၢ်တဂၤ ဒ်န့ၣ် ဒ်သိးယဲယတၢ်ကါအံၤမ့ၢ်နီၤ, တမ့ၢ်တၢ်ကစီၣ်ဖးဒိၣ်ဘၣ် မ့ၢ်ဒၣ် တၢ်ပဲာ်ထံနီၤဖးယိယိဖိဒ်န့ၣ်မ့ၢ်နီၤ. အဃိန့ၣ် တပှၢ်ပှၢ်တၢ်ကစီၣ်ဖးဒိၣ်မ့ၢ်ဂ့ၤ နီၢ်တဂၤမ့ၢ်ဂ့ၤန့ၣ် အဝဲမ့ၢ်ဒၣ်တမံၤဃီလီၤ. ဒီးတနီၤန့ၣ်တဲဝဲဒၣ်ဒီး အဝဲကန့ၢ်ဘၣ်ဝဲဒၣ်တၢ်ကစီၣ်လီၤတံၢ်အိၣ်တနီၤ, ဒီးတနီၤဒုးကန့ၢ်ဘၣ်ဝဲတၢ်ကစီၣ်လၢတပှဲၤဒံးဘၣ် ကအိၣ်ဝဲတနီၤ, ဒီးဆူမဲာ်ညါနာ်က့န့ၣ် တၢ်ကစီၣ်လၢကဟဲရၤလီၤသးနာ်က့န့ၣ် ကအိၣ်ဝဲဒၣ်လၢအအါအါဂီၢ်ဂီၢ်အိၣ်တနီၤလီၤ. ဒီးပထံၣ်ဘၣ်လၢခဲခဲအံၤန့ၣ် သုးခိၣ် အဝဲန့ၣ် ဒးဘီဒီးအပှၤသ့ၣ်တဖၣ် Cobra လၢမ့ၢ်ဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်ဒီး PDF, KNDO ပာ်ဖှိၣ်ထီၣ်သးသုးသ့ၣ်တဖၣ်မၤတၢ် တပယူာ်ဃီဝဲအံၤန့ၣ် သုးကလၢၤသ့ၣ်တဖၣ်န့ၣ် လၢစးနံၤစးသီတီၢ်ပူၤအံၤန့ၣ် လီၤကွံာ်ဝဲဒၣ်တဘျုးဖျၢၣ် ဒီး ကညီဖိတၢ်ပၢၢ်ဆၢဖိသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤဝဲဒၣ်သုးကလၢၤသ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးတၢ်သးခုဖးဒိၣ်န့ၣ်လီၤ. ဒီးယဲဒ်ယအဲၣ်ဒိးတဲလၢတၢ်ကတိၤလၢအလၢာ်န့ၣ် ပခိၣ်ပနၢ်ပပှၤကလုာ်သ့ၣ်တဖၣ်အံၤန့ၣ် လၢအကတီၢ်ဒၣ်ဝဲ လၢအဆၢကတီၢ်ဒၣ်ဝဲန့ၣ် ဂုာ်ကျဲးစၢးဝဲဒၣ်ဒီး လၢအဆၢကတီၢ်ဒၣ်ဝဲန့ၣ် မၤန့ၢ်က့ၤဝဲဒၣ်ဒီး အဝဲမ့ၢ်ဝဲဒၣ် တၢ်သးခုဖးဒိၣ်လၢပဂီၢ်န့ၣ်လီၤ. ပစံးဘျုးက့ၤပခိၣ်ပနၢ်ပပှၤကလုာ် သုးမုၢ်ဒိၣ် ဒီသဒၢ အဂၢၤသး ဒီးအဝဲန့ၣ်သုးပာ်ဖှိၣ်သ့ၣ်တဖၣ်ကိးဒံကိးဂၤဒဲးလၢတနံၤညါအံၤ အတၢ်မၤဂ့ၤသ့ၣ်တဖၣ်ဒီး ဂုဏ်ယူဒဲး ဝမ်းသာဒဲး အဃိန့ၣ်ဒီး အဝဲအံၤန့ၣ် ပအဲၣ်ဒိးတဲဝဲဒၣ်လၢ ပပှၤကလုာ်ကိးဒံကိးဂၤဒဲးန့ၣ် မ်ကအိၣ်ဒီးတၢ်ဃူတၢ်ဖိးဒီးဒုးသကိးတက့ၢ်. တၢ်ဘျုးတၢ်ဖှိၣ်လီၤ.